နီၤ. ခဲအံၤန့ၣ် တချုးယတဲပၠးဒ်သိးတၢ်မူလၢအကဲထီၣ်ဘၣ်န့ၣ် ယအဲၣ်ဒိး update သုဘၣ်ဃးဝဲဒၣ်ဒီး coronavirus အနီၣ်ဂံၢ်လၢဟီၣ်ခိၣ်ဒီဘ့ၣ်နီၤ. ဒီးယကတဲပၠးသုဘၣ်ဃးလၢထံကီၢ်လၢအဝဲန့ၣ် ပသ့ၣ်ညါညီနုၢ်တနီၤနီၤ. ဒီးခဲအံၤန့ၣ်လၢထံကီၢ်ဒီဘ့ၣ် ဟီၣ်ခိၣ်ဒီဘ့ၣ်နီၤ, ဟီၣ်ခိၣ်ဒီဘ့ၣ်န့ၣ်နီၤ coronavirus လၢအ case န့ၣ်နီၤ အိၣ်ဝဲဒၣ်ယဲၢ်ဖီၣ်ယဲၢ်ကကွဲၢ်နီၤ, ယဲၢ်ဖီၣ်ယဲၢ်ကကွဲၢ် ဘျီဒ်န့ၣ် ပှၤလၢအသံန့ၣ် အိၣ်ဝဲဒၣ် 34,814 နီၤ, 34,814. ဒီးလၢကီၢ် Canada န့ၣ်နီၤ case ခဲလၢာ်န့ၣ် အိၣ်ဝဲဒၣ် 806,647, ဒီးပှၤသံန့ၣ် အိၣ်ဝဲဒၣ် 6,639 နီၤ, အဝဲန့ၣ် Canada. ဘျီပကကွၢ်ဝဲဒၣ်ကီၢ်အမဲရကၤနီၤ, ကီၢ်အမဲရကၤန့ၣ် case ခဲလၢာ်န့ၣ် အိၣ်ဝဲဒၣ်တၢဖီၣ်ဃုကကွဲၢ်နီၤ, ဒီးပှၤသံန့ၣ် အိၣ်ဝဲဒၣ် 28,933 နီၤ. ဒီး Mexico ထံကီၢ်လၢအဘူးဒီးပှၤ Mexico န့ၣ် case အိၣ်ဝဲဒၣ် 74,560, ဒီးပှၤသံန့ၣ် အိၣ်ဝဲဒၣ် 8,134 ဂၤနီၤ, အဝဲန့ၣ်ကဲဒၣ် Mexico. ဒီး Brazil နီၤ, Brazil န့ၣ် ခဲအံၤန့ၣ် အ case အါကတၢၢ်သၢဘ့ၣ်တဘ့ၣ်မ့ၢ်နီၤ, case န့ၣ် အိၣ်ဝဲဒၣ် 391,222, ဒီးပှၤသံန့ၣ် အိၣ်ဝဲဒၣ် 24,512 မ့ၢ်နီၤ, အဝဲန့ၣ်ကဲဒၣ်ကီၢ် Brazil. ဒီးပကွၢ်ဒီးအဝဲန့ၣ် ထံကီၢ်လၢပှၤကညီဖိအိၣ်တနီၤနီၤ, ပကွၢ်လၢ Sweden နီၤ, Sweden န့ၣ်နီၤ case ခဲလၢာ်န့ၣ် အိၣ်ဝဲဒၣ် 34,440, ဒီးပှၤသံန့ၣ် အိၣ်ဝဲဒၣ် 4,125 ဂၤ, ဒီး လၢအဃၣ်ဃၢၤန့ၣ်နီၤ ပကကွၢ်ဝဲဒၣ်လၢ Australia နီၤ, Australia န့ၣ် case ခဲလၢာ်န့ၣ် အိၣ်ဝဲဒၣ်နီၤ 7,133, ဒီးပှၤသံန့ၣ် အိၣ်ဝဲဒၣ် 102 ဂၤလီၤနီၤ. လၢ Australia န့ၣ် ပှၤသံစှၤမးနီၤ 102 ဂၤ. ဒီးထံကီၢ်လၢအဘူးဒီး Australia လၢအမ့ၢ်ဒၣ် New Zealand န့ၣ်နီၤ case အိၣ်ဝဲဒၣ် 1,504, ဒီးပှၤသံန့ၣ် အိၣ်ဝဲဒၣ် 21 နီၤ. ဒီးကီၢ်ပယီၤနီၤ, ကီၢ်ပယီၤန့ၣ် အ case န့ၣ် အပူၤကွံာ်န့ၣ် အိၣ်ဝဲဒၣ် 100 ဘျဲၣ်, ခဲအံၤန့ၣ် ထီၣ်ဘးလၢ 200 ဘျဲၣ်နီၤ, 206 ဂၤ, ဘၣ်ဆၣ်ဒီးပှၤသံအနီၣ်ဂံၢ်စှၤလီၤနီၤ, ပှၤသံအိၣ်ဃုဂၤနီၤ. ဒီးယိၤကီၢ်နီၤ Thailand, ယိၤကီၢ်န့ၣ် case အိၣ်ဝဲဒၣ် 3,045 နီၤ, ဒီးအဝဲန့ၣ် ပှၤသံန့ၣ် အိၣ်ဝဲဒၣ် 57 ဂၤ, ဒီး Vietnam န့ၣ် case အိၣ်ဝဲဒၣ် 327 နီၤ, ပှၤသံတအိၣ်နီတဂၤဘၣ်. မ့မ့ၢ်ဝဲဒၣ်လၢအဝဲန့ၣ် Singapore နီၤ, Singapore န့ၣ် ပှၤကညီဖိလဲၤအိၣ်အါက့ၤ, ပှၤကညီလဲၤအိၣ်က့ၤ, ကီၢ်ပယီၤဖိလဲၤအိၣ်က့ၤမ့ၢ်နီၤ, လဲၤဖံးတၢ်မၤတၢ်နီၤ. case န့ၣ် အိၣ်ဝဲဒၣ် 32,343, ဒီးပှၤသံန့ၣ် 23 ဂၤနီၤ. Malaysia န့ၣ် case အိၣ်ဝဲဒၣ်နီၤ 7,604, ဒီးပှၤသံန့ၣ် အိၣ်ဝဲဒၣ် 115 ဂၤနီၤ. ဒီးပကကွၢ်ဝဲဒၣ်ထံကီၢ်လၢအဝဲန့ၣ် အမံၤဟူသၣ်ဖျါတနီၤနီၤ, Canada, sorry, China နီၤ, တရူးကီၢ်မိၢ်ပှၢ်န့ၣ် case အိၣ်ဝဲဒၣ် 809,497, ဒီးပှၤသံန့ၣ် အိၣ်ဝဲဒၣ် 4,634 နီၤ. ဒီးမ့မ့ၢ်ဒၣ် Japan နီၤ, Japan န့ၣ် case အိၣ်ဝဲဒၣ် 17,319, ဒီးပှၤသံန့ၣ် အိၣ်ဝဲဒၣ် 853 နီၤ. Japan န့ၣ်က့ၤက့ၤအိးထီၣ်က့ၤလၢအထံကီၢ်လံ, ဘၣ်ဆၣ်ဒီးအဝဲသ့ၣ် မၤဃံးဝဲဒၣ်တဟးထီၣ်က့ၤလီၤလၢထံကီၢ်ဃါဃၢၤ ဒ်သိး Brazil သ့ၣ်မတၤသ့ၣ်က့နီၤ, ဒ်သိးလၢကီၢ်အမဲရကၤလီၤ. ဒီးကီၢ်လၤသူကီၢ်လၢအမ့ၢ် India နီၤ, case အိၣ်ဝဲဒၣ် 145,380, ဒီးပှၤသံန့ၣ်အိၣ်ဝဲဒၣ် 4,167 နီၤ. ဒီးအဝဲသ့ၣ် lockdown န့ၣ် ဃံမးလၢကီၢ်လၤသူကီၢ်န့ၣ် တဒ်သိးအမဲရကၤဘၣ်, ပအိၣ်န့ၣ် ပလဲၤပှ့ၤအီပှ့ၤအီတၢ်သ့နီၤ. ယတဲသကိးပှၤလၢကီၢ်လၤသူတၢ်နီၤန့ၣ်နီၤ, အဝဲသ့ၣ်တဲဝဲဒၣ်လၢလဲၤပှ့ၤအီပှ့ၤအီတၢ်သ့ကိးမးနီၤ, အဝဲသ့ၣ်တအီၣ်ဘၣ်တၢ်ဖံးတၢ်ညၣ်သ့ အိၣ်ဝဲဒၣ်စးထီၣ်လၢ lockdown န့ၣ် အိၣ် 2 လါ 3 လါလံနီၤ, ဒီးတၢ်ဒိတၢ်လၣ်သ့ၣ်မတၤသ့ၣ်န့ၣ် ကပှ့ၤအီၣ်ဝဲအသ့ၣ်န့ၣ်ကီနီၤ, တမ့ၢ်လၢစ့တအိၣ်ဘၣ်, စ့အိၣ်နာ်က့ကျါတဖၣ်န့ၣ် တအိးထီၣ်ဘၣ်မ့ၢ်နီၤ, အဃိသတးန့ၣ် တၢ်ကီတၢ်ခဲနီၤ. မ့မ့ၢ်ဒၣ်လၢ Russia န့ၣ် case ခဲလၢာ်အိၣ်ဝဲဒၣ် 36,342, ဒီးပှၤသံန့ၣ်အိၣ်ဝဲဒၣ် 3,807 ဂၤမ့ၢ်နီၤ. အဝဲန့ၣ်မ့ၢ်ဒၣ်ထံကီၢ်လၢပသ့ၣ်ညါညီနုၢ်တဖၣ်နီၤ. အဃိသတးန့ၣ် မ့မ့ၢ်လၢကီၢ်အမဲရကၤပူၤဒ်ယတဲပျးသုမုၢ်ကၢၢ်ဝံၤလံနီၤ. ဒီးခဲအံၤန့ၣ်နီၤ ယကတဲပျးသုတၢ်ကစီၣ်ဘၣ်ဃးလၢ ယတဲမုၢ်ကၢၢ်ဘၣ်ဃးလၢပၢ်တဂၤနီၤ. ပၢ်တဂၤန့ၣ် ပၢၤကီၢ်လိာ်ကွီၢ်, ပၢၤကီၢ်ဟံးန့ၢ်တၢ်မူလၢအဝဲ မၤဘၣ်ဒိဝဲဒၣ်အဖိနီၤ. အဖိန့ၣ်အိၣ်ဝဲဒၣ် 2 နွံလီၤနီၤ, ဆံးဆံးဖိလီၤ အိၣ်ဖျဲၣ်သီလီၤမ့ၢ်နီၤ, 2 နွံနီၤ. ဒီးအမိၢ်ဟဲစိာ်အီၤလၢတၢ်ဆါဟံၣ်နီၤ, ဒီးပှၤထံၣ်ဝဲဒၣ်လၢအဖိန့ၣ်အိၣ်ဒီးအလူၤထီၣ်လါထီၣ်ဒီးအညီနီၤ, ဒီးအလီၤဘျုးသ့ၣ်ကန့ၣ်သ့ၣ်နီၤ. နာ်က့နီၤ အဝဲန့ၣ် တနံၤညါအံၤန့ၣ်နီၤ ပၢၤကီၢ်ဖီၣ်ဝဲအီၤနီၤ, ပှၤတဂၤန့ၣ် အိၣ်ဝဲဒၣ်လၢ Utah, sorry, Utica, New York နီၤ, အမံၤမ့ၢ်ဝဲဒၣ် Wayne နီၤ, အသးနံၣ်အိၣ်ဝဲဒၣ် 21 နံၣ်နီၤ, ဘၣ်သ့ၣ်သ့ၣ်သုတနီၤနီၤကသ့ၣ်ညါအီၤနီၤ, အဝဲဒၣ်တၢ်လီၢ်လၢ Utica, New York, ဒီးအကျဲမံၤန့ၣ်မ့ၢ်ဒၣ် Seymour Avenue ယတဲအန့ၣ်ဘၣ်က့ၤနီၤ, ဒီးတၢ်ကဲထီၣ်သးန့ၣ် ဖဲလၢလါအ့ဖြ့ၣ် 16 သီန့ၣ်နီၤ, Oneida County Sheriff နီၤ, အဝဲန့ၣ်ပလဲၤခိၣ်လၢ Oneida County နီၤ, ဃိထံကွၢ်ဝဲဒၣ်နီၤ, မိၢ်တဂၤဟဲစိာ်ဝဲဒၣ်အဖိလၢတၢ်ဆါဟံၣ်မ့ၢ်နီၤ, ဒီးလၢတၢ်ကဲထီၣ်ဖိဘၣ်ဒိဘၣ်ထံးမ့ၢ်နီၤ, ပှၤဖိသၣ်အိၣ် 2 နွံဘၣ်ဒိဘၣ်ထံးန့ၣ် ဘၣ်မ့ၢ်လီၤပှၤမၤဘၣ်ဒိဘၣ်ထံးအီၤလီၤ, အကစၢ်မၤဘၣ်ဒိသးသ့ဘၣ်မ့ၢ်နီၤ, အဃိသတးန့ၣ် ပလဲၤဃိထံကွၢ်ဝဲဘၣ်ဆၣ်ဒီးတထံၣ်ဝဲဒၣ်တၢ်အုၣ်ကီၤလီၤတံၢ်လီၤဆဲးဘၣ်မ့ၢ်နီၤ, နာ်က့လၢခံန့ၣ်နီၤ Child Advocacy Center နီၤ, ပှၤလၢအတဲခဲကတိၤန့ၢ်ခဲတၢ်မၤန့ၢ်ခဲတၢ်လၢဖိသၣ်အဂီၤလၢအမ့ၢ်ဒၣ် CAC နီၤ, အဝဲသ့ၣ်စဲးဃိထံသ့ၣ်ညါဝဲဒီးထံၣ်ဝဲ ထံၣ်ဘၣ်ဝဲဒၣ်လၢဖိသၣ်ဘၣ်ဒိဘၣ်ထံးတဖၣ်မ့ၢ်ဂ့ၤနီၤ တၢ်အုၣ်သးတဖၣ်, ဒီးသ့ၣ်ညါဘၣ်ဝဲလၢဖိသၣ်ဘၣ်ဒိတခါအံၤန့ၣ်နီၤ ကဲထီၣ်ဝဲဒၣ်ဖဲလၢအဝဲန့ၣ် သးဝံကွၢ်အီၤအဆၢကတီၢ်မ့ၢ်နီၤ, အဃိသတးန့ၣ်နီၤ တနံၤညါအံၤ လါမ့ၤ 26 သီန့ၣ်နီၤ Utica ပၢၤကီၢ်န့ၣ်နီၤ အဝဲန့ၣ်ဖီၣ်ဝဲဒၣ်နီၤ arrest ဝဲဒၣ်သးဝံ ဒီးဆါဝဲဒၣ်နီၤ ဟ့ၣ်ဝဲဒီးတၢ်မူဘၣ်ဃးဒီး မၤဘၣ်ဒိဖိသၣ်ဒီး မၤလီၤပျံၤလီၤဘၣ်ယိၣ် မၤတၢ်လီၤပျံၤလီၤဘၣ်ယိၣ်လၢဖိသၣ်အဂီၢ်မ့ၢ်နီၤ, ဒ်န့ၣ်အသိး CAC စ့ၢ်ကီး အဝဲသ့ၣ်တီထီၣ်ဝဲဒၣ် protection order မ့ၢ်နီၤ တၢ်ဒီသဒၢဝဲဒၣ်ဖိသၣ်နီၤ ဒ်သိး ကဒီသဒၢဝဲဒၣ်ဖိသၣ်တဂၤအဂီၢ်နီၤ, ဒီး protection order စံးတၢ်န့ၣ်နီၤ အဒိနီၤ နမ့ၢ်မၤဒၢၣ်ဘၣ်ဖုနဖိနမါသ့ၣ်န့ၣ်နီၤ အဝဲသ့ၣ်တီထီၣ်ဝဲဒၣ်လၢ court လၢ protection order သ့မ့ၢ်နီၤ, ဒီး judge ကကွၢ်ဝဲဒီး မ့ၢ်ထံၣ်န့ၢ်ဝဲဒၣ်လၢတၢ်အုၣ်ကီၤအိၣ်န့ၣ် အဝဲမ့ၢ်ထုးထီၣ် protection order အီၤန့ၣ်န့ၣ်နီၤ, အဒိမ့မ့ၢ်လၢ case ဖဲအံၤန့ၣ်နီၤ protection order ဝဲအံၤန့ၣ်နီၤ judge မ့ၢ်ဟ့ၣ်လီၤဒ်န့ၣ်နီၤ သးဝံန့ၣ် ပှၤတဒုးထံၣ်အီၤဒီးအဖိဘၣ်နီၤ, ယဆိကမိၣ် ဖိသၣ်တဂၤန့ၣ် ဖိသၣ် 2 နွံဖိတဂၤန့ၣ် ကမ့ၢ်အဖိမ့ၢ်နီၤ, အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်ကီၢ်အမဲရကၤ အဝဲန့ၣ် တၢ်သိၣ်တၢ်သီတၢ်ဘျၢမ့ၢ်နီၤ, ပအိၣ်လၢပထံလီၢ်ကီၢ်ပူၤန့ၣ် ပသိၣ်ဖိသ့ၣ်မတၤသ့ၣ်လၢ တၢ်တီၢ်သ့ၣ်နီၤ လၢစုလၢခီၣ်သ့ၣ်နီၤ, နာ်က့ပှၤဖိသၣ်လၢအအိၣ် 1 နွံ 2 နွံကၢအံၤဒ်နီၤ ပတကြၢးမၤဘၣ်ဒိဘၣ်နီၤ, နာ်က့ပသိၣ်ပဖိနာ်က့သ့ၣ် ပမ့ၢ်သူဒ်သိးအဝဲန့ၣ် ပမ့ၢ်သူဝဲဒၣ်အဝဲန့ၣ် နီၣ်ဖျ့နီၣ်တီၤသ့ၣ် နာ်က့ပကဘၣ်ပလီၢ်သးမ့ၢ်နီၤ, နာ်က့ပမ့ၢ်တသူန့ၣ်အဂ့ၤကတၢၢ်ဘၣ်မနုၤဃိလဲၣ်နီၤ, ပကဲပှၤဟီၣ်ခိၣ်ဖိန့ၣ် တဘျီတခီၣ်ပပၢၤသးတန့ၢ်ဘၣ်မ့ၢ်နီၤ, ပပှံၢ်ထီၣ်တစဲးအီၤန့ၣ် ပတီၢ်စဲးအီၤန့ၣ် ပပှံၢ်ထီၣ်ဒိၣ်စဲးအီၤန့ၣ် ပတီၢ်ဒိၣ်စဲးနီၤ, အဃိသတးန့ၣ် အတဲဝဲဒၣ်လၢ နစုန့ၣ်အဆူၣ်ထဲလဲၣ်န့ၣ် နတသ့ၣ်ညါဘၣ်မ့ၢ်နီၤ လၢအဘၣ်ပှၤဖိသၣ်တဂၤန့ၣ်, အဃိသတးန့ၣ် မ့မ့ၢ်လၢကီၢ်အမဲရကၤပူၤန့ၣ်နီၤ လၢစိၤလၢပျၢၤသ့ၣ်န့ၣ် အဝဲသ့ၣ်တီၢ်ဖိသ့ၣ်က့ၤလီၤနီၤ, အဃိသတးန့ၣ် နာ်က့လၢခံန့ၣ် ပထံၣ်လၢပှၤဖိသၣ်တဖၣ်ဘၣ်ဒိဘၣ်ထံးလၢအမိၢ်ပၢ်တၢ်သိၣ်တၢ်သီအဖီလာ်န့ၣ် အါမ့ၢ်နီၤ, ဘၣ်ဒိအနီၢ်ခိက့ၢ်ဂီၤမ့ၢ်ဂ့ၤ ဘၣ်ဒိအသးတၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, အဃိသတးန့ၣ် တဆီဆီအဝဲသ့ၣ်ထုးထီၣ်က့ၤဝဲဒၣ်တၢ်သိၣ်တၢ်သီတၢ်ဘျၢလၢတဘၣ်မၤဆါဖိသၣ်အဘ့ၣ်ဘၣ်မ့ၢ်နီၤ, ဘၣ်သိၣ်လၢကျဲအဂုၤအဂၤမ့ၢ်နီၤ, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တဟါညါအံၤ, တၢ်ဘျုးဒိၣ်မးလၢသုဒိကနၣ်တၢ်ကိးဂၤဒဲးနီၤ, နၤလၢအဂ့ၤကိးဂၤဒဲး.